တနံၤအံၤ ယအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်ဃးဒီး KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးကီၢ်သူလ့ၤအလံာ်ပာ်ဖျါ အထုးထီၣ်ဘိးဘၣ်ရၤလီၤတၢ်ကစီၣ်, တၢ်ထုးထီၣ်ရၤလီၤတၢ်ကစီၣ်ဘၣ်ဃးတၢ်ဂ့ၢ်လၢသုးမီၤစိရိၤအသုးမၤသံမၤဝီဝဲ ဒီးဒွဲၣ်အူသံကွံာ်သမူဒံး ညၣ်ဝံၤသးသဝီဖိဒီဒူၣ်ဒီထၢအဂ့ၢ်, မုၢ်နံၤလါမ့ၤ 14 သီ 2023 နံၣ်, တၢ, သုးမီၤစိရိၤအသုးလၢကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ် အစုဒုၣ်တီၤဖီလာ် တၢ်တယာ်အနီၣ်ဂံၢ်ကအိၣ်လၢအဂၤ 100 ဃၣ်ဃၣ်အံၤ ဟဲနုာ်လီၤဝဲဒၣ်ဆူ KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤဒီး ဖဲအဝဲသ့ၣ်ဟဲနုာ်လီၤဘူးထီၣ်ဖဲ ညၣ်ဝံၤသးသဝီအဃၢကတီၢ် ဖဲလါမ့ၤအသီ 10 ဟါ 5 နၣ်ရံၣ်ဒီးမံးနံး 20 ဆၢကတီၢ် ဘၣ်သဂၢၢ်ခးလိာ်အသးဒီးသုးက့သၢ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA လီၢ်ကဝီၤသုးတဖၣ်အဃိ လၢသုးမီၤစိရိၤတကပၤ အသုးသံယဲၢ်ဂၤအကျါပာ်ဃုာ်ဒီး သုးခိၣ်စိတဂၤ, သုးခိၣ်ဂီၤဂ့ၢ်တဂၤဒီး သုးစကီၤတၢတဂၤသံဝဲန့ၣ်လီၤ. ခံ, လၢတၢ်န့ၣ်အဃိ သုးမီၤစိရိၤအသုးတဖၣ်အံၤ ဖီၣ်ဝဲဒၣ်ညၣ်ဝံၤသးသဝီဖိတဖၣ်ဒ် ဒါစခၣ် အသိးဒီး ဆၢတံၢ်ဝဲလၢပျံၤ ဒီးနီၤဖးလီၤဝဲခံဖုဝံၤ ဒွဲၣ်အူသံကွံာ်မူဒံးဝဲ ဖိသၣ်လွံၢ်ဂၤ, ပိာ်မုၣ် 11 ဂၤဒီး သဝီဖိလၢအတၢ်ကမၣ်တအိၣ်နီတမံၤ ခဲလၢာ် 19 ဂၤန့ၣ်လီၤ. တကးဒံးဘၣ် ဖီၣ်ဝဲသဝီဖိလၢအသဝီအဂၤတဂၤဝံၤ မၤဆါပယွဲဝဲဝံၤ မၤသံကွံာ်ဝဲ ဆှုၣ်မဲာ်ကဲမဲာ် ဖဲသဝီအတၢ်သွၣ်ခိၣ်ကရၢၢ်ပူၤန့ၣ်လီၤ. လၢန့ၣ်အမဲာ်ညါ သုးမီၤစိရိၤတဖုအံၤ က့ၤဖီၣ်စ့ၢ်ကီးဝဲ ယ့ၣ်အူစံၣ်သဝီဖိလွံၢ်ဂၤ, ဒီးသဝီဖိလၢအသဝီအဂၤသၢဖျၢၣ်လၢ အဟဲဟးဖဲသဝီအံၤ က့ၤဖီၣ်ဝဲသဝီဖိခဲလၢာ်နွံဂၤဒ် လူၢ်သါဒၣ်ဂၤ တၢ်သဒၢလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. သၢ, ဒ်တၢ်ကစီၣ်လၢပမၤန့ၢ်အီၤတဖၣ်အသိး သဝီဖိအဂၤ 20 လၢ ဘၣ်တၢ်မၤသံအီၤတဖၣ်အံၤ မ့ၢ်ဝဲသဝီဖိလၢဟံၣ်ဒူၣ်ခွံဒူၣ်အပူၤဒီး အမံၤလၢတၢ်ကိးအီၤတခီ မ့ၢ်ဒ်လာ်အံၤအသိးန့ၣ်လီၤ. တၢ, ဟံၣ်ဒူၣ်တၢတဒူၣ်န့ၣ် အူဝ့အီၣ် အသးနံၣ် 80 မ့ၢ်ဝဲဒၣ်ဟံၣ်ခိၣ်, ခံ, ဒီးလး မ့ၢ်ဝဲဒၣ် 75 နံၣ် မ့ၢ်ဝဲဒၣ်ဟံၣ်ခိၣ်အမါ, သၢ, မးခ့ၣ်အိ အသးနံၣ်အိၣ်ဝဲဒၣ် 55 နံၣ် မ့ၢ်ဝဲဒၣ်အဖိဒိၣ်မုၣ် အဖိမုၣ်ဒိၣ်, လွံၢ်, မးသးသၣ်ဝ့ၣ် 28 နံၣ် အဖိမုၣ်လွံၢ်ဂၤတဂၤ, ယဲၢ်, စံးပဲၣ်ဟ့ အသးနံၣ်အိၣ်ဝဲဒၣ် 5 နံၣ် မးသးသၣ်ဝ့ၣ်အဖိခွါ, ဃုဂၤတဂၤန့ၣ် ဟံၣ်ဒူၣ်ခံဒူၣ်တဒူၣ်, ကိတိတိ 53 နံၣ် မ့ၢ်ဝဲဒၣ်ဟံၣ်ခိၣ်, ဒီးမးတ့ၣ်အိ အသးနံၣ် 35 နံၣ် မ့ၢ်ဝဲဒၣ်ဟံၣ်ခိၣ်အမါ, မးကၠူကၠူ မ့ၢ်ဝဲဒၣ် 18 နံၣ် အဖိမုၣ် ကၠိသရၣ်မုၣ်, မးဆံးတံ အိၣ်ဝဲဒၣ် 58 နံၣ်, အဝဲန့ၣ်မ့ၢ်ဝဲဒၣ်ဟံၣ်ဒူၣ်သၢဒူၣ်တဒူၣ်, မ့ၢ်ဝဲဒၣ်မုၣ်ကနီၤပှၢ်, နီၣ်ဂံၢ် 10, ဟံၣ်ဒူၣ်လွံၢ်ဒူၣ်တဒူၣ်န့ၣ် မးတ့ၣ်ဆါ အိၣ်ဝဲဒၣ် 53 နံၣ် မုၣ်ကနီၤပှၢ်စ့ၢ်ကီး, 11, ဟံၣ်ဒူၣ်ယဲၢ်ဒူၣ်တဒူၣ်တခီန့ၣ် ဒီးခ့ၣ်ယံၤ အသးနံၣ်အိၣ်ဝဲဒၣ် 68 နံၣ် မုၣ်ကနီၤပှၢ်, ဒီးပှၤ 12 ဂၤတဂၤန့ၣ်မ့ၢ်ဝဲဒၣ် သၢသၣ်ရွှ့ၣ်, အဝဲန့ၣ်အိၣ်ဝဲဒၣ် 35 နံၣ်, ဒီးခ့ၣ်ယံၤ အဒ့ခွါအမါ, ပှၤ 13 ဂၤတဂၤန့ၣ် သဲးနံၣ်စါ အသးနံၣ်အိၣ်ဝဲဒၣ် 6 နံၣ်, သၢသၣ်ရွှ့ၣ်အဖိမုၣ်, ဒီးဟံၣ်ဒူၣ်ဃုဒူၣ်တဒူၣ် ပှၤနီၣ်ဂံၢ် 14 ဂၤတဂၤန့ၣ်မ့ၢ်ဝဲဒၣ် အူကၠီၣ်တ့ၣ်သ့ အိၣ်ဝဲဒၣ် 55 နံၣ်, ဒီးပှၤ 15 ဂၤတဂၤန့ၣ်မ့ၢ်ဝဲဒၣ် ဟံၣ်ဒူၣ်လၢအဂၤတဒူၣ် ဟံၣ်ဒူၣ်နီၣ်ဂံၢ် 7, အူဝ့မၠး အိၣ်ဝဲဒၣ်အနံၣ် 70, ဒီးပှၤ 16 ဂၤတဂၤန့ၣ် ဟံၣ်ဒူၣ်ဃိးဒူၣ်တဒူၣ် စီၤမိအီၣ် အသးနံၣ်အိၣ်ဝဲဒၣ် 40 နံၣ် အဝဲမ့ၢ်ဝဲဒၣ်ဟံၣ်ခိၣ်, 17 ဂၤတဂၤန့ၣ်မ့ၢ်ဝဲဒၣ် မးသၣ်စၣ် အသးနံၣ်အိၣ် 40 မ့ၢ်ဝဲဒၣ်ဟံၣ်ခိၣ်အမါ, 18 ဂၤတဂၤန့ၣ် မးမိယၤဝ့ၣ် အသးနံၣ်အိၣ်ဝဲဒၣ် 15 နံၣ် မ့ၢ်ဝဲဒၣ်အဖိခွါ, ဒီး 19 ဂၤတဂၤန့ၣ် မးမိဝၣ်သၣ် အိၣ်ဝဲဒၣ် 7 နံၣ် မ့ၢ်ဝဲဒၣ်စ့ၢ်ကီးအဖိခွါ, ဒီးအဂၤ 20 န့ၣ်မ့ၢ်ဝဲဒၣ်ပှၤဟံၣ်ဒူၣ်လၢအဂၤတဒူၣ်ခွံဒူၣ်တဒူၣ် ကိးဟးစိ အသးနံၣ်အိၣ်ဝဲဒၣ် 37 နံၣ်, အဝဲန့ၣ်ဘၣ်တၢ်မၤသံအီၤလၢတၢ်လီၤလီၤလီၤဆီဆီ ဒီးတၢ်ဂီၤလီၤနီၣ်က့လၢအခံပူၤ. လွံၢ်, ပဝဲ KNU ကညီဒီကလုာ်စၢဖှိၣ်ကရၢ ပသးတမုာ်ဒီးသးဘၣ်ဒိဒိၣ်မးဃုာ်ဒီးဟံၣ်ဖိဃီဖိလၢအအိၣ်တီၢ်တဖၣ်, တဘျီဃီပအိၣ်ဒီးတၢ်ဘၣ်ယိၣ်ဘၣ်ဘှီလၢကမျၢၢ်လၢ အဘၣ်တၢ်က့ၤဖီၣ်အီၤတဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပထီဒါဒီးသမၢဝဲဒၣ်သုးမီၤစိရိၤအတၢ်မၤအၢမၤသီ အတၢ်မၤကမၣ်ဟီၣ်ခိၣ်ဖိ ဂ့ၢ်ဝီအခွဲးယာ်ဒီး မၤလီၤတူာ်ဝဲဒၣ်ဟီၣ်ခိၣ်ဖိအစၢၤသွဲၣ်ဒ်သိးအံၤတကလုာ်န့ၣ်လီၤ. ဒ်သိးတၢ်ကမၤန့ၢ်က့ၤတၢ်တီတၢ်တြၢ်အဂီၢ် ပကဂုာ်ကျဲးစၢးမၤအဂ့ၤကတၢၢ်စ့ၢ်ကီးန့ၣ်လီၤ. သုးမီၤစိရိၤလၢအမၤကမၣ်ဒုးယၤ ဂ့ၢ်ဝီအကွီၢ်မ့ၢ်တဖၣ်အံၤ ကဘၣ်ခီၣ်ခိၣ်ဟံးန့ၢ်မူဒါ လၢတၢ်လၢအဝဲသ့ၣ်မၤဝဲအဂီၢ်စ့ၢ်ကီးန့ၣ်လီၤ. ယဲၢ်, ပှၤလၢအတီခိၣ်ရိၣ်မဲဒုးယၤဂ့ၢ်ဝီတဘျီအံၤန့ၣ် မ့ၢ်ဝဲကလံၤထံးသုးဝဲၤလီၢ်ခိၣ်သ့ၣ် ဒုးယၤအခိၣ် သုးခိၣ်ဒိၣ်ဖိစီၤအိ, သုးခိၣ်ဒိၣ်ဖိအီၣ်စိမ့ဒီး ပှၤလၢအဟူးဂဲၤတီခိၣ်ရိၣ်မဲတၢ်လၢ ပျီပူၤတခီမ့ၢ်ဝဲ လၢၢ်ဒိၣ်ကီၢ်ဆၣ် ဒုးယၤခိၣ် သုးခိၣ်ဒိၣ်စိန့ၣ်ထဲအီၤန့ၣ်လီၤ. သုးမီၤစိရိၤအသုးလၢအပာ်ဃုာ်လၢဒုးယၤဂ့ၢ်ဝီတဘျီအံၤတဖၣ်န့ၣ် မ့ၢ်ဝဲကလံၤထံးသုးအဝဲၤလီၢ်ခိၣ်သ့ၣ်အစုတီၤဖီလာ် အသုးတဖၣ်လၢအမ့ၢ်ဝဲဒၣ် ခလရ 73, ခမရ 590, နီၣ်ဂံၢ် 6, ဒုးယၤဂ့ၢ်ဝီ သုးဝဲၤလီၢ်ခိၣ်သ့ၣ်အစုတီၤဖီလာ် ခလရ 84 ဒီး တမ 99 အစုတီၤဖီလာ်သုးရ့ၣ်လၢအမ့ၢ် ခမရ 15 တဖၣ်န့ၣ်လီၤ. သုးမီၤစိရိၤအသုးတဖၣ်အံၤ မ့ၢ်လၢအဆီလီၤဒံးအသးဖဲ လီၢ်ကဝီၤအံၤအပူၤအဃိ တၢ်မၤကမၣ် ဒုးယၤအကွီၢ်မ့ၢ်ဒီး တၢ်မၤကမၣ်ဟီၣ်ကၠိဂ့ၢ်ဝီ အခွဲးအယာ်တဖၣ် ဟဲကဲထီၣ်ဒံးအသးသ့အဃိ လၢပဝဲတကပၤ ပခိးကွၢ်ဆၢၣ်တၢ်လၢအဝဲသ့ၣ်ကဟူးဂဲၤမၤဝဲတဖၣ်ထီဘိန့ၣ်လီၤ. ဃု, စးထီၣ်လၢသုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ မၤအါထီၣ်ဝဲဒၣ် အတၢ်မၤအၢမၤသီ, အတၢ်မၤဆါပယွဲ, ဒီးဖီၣ်န့ၢ်ဆူၣ်ကမျၢၢ်ထံဖိကီၢ်ဖိလၢ အတၢ်ကမၣ်တအိၣ်တဖၣ်ဒီး မၤသံကွံာ်ဝဲဆှၢမဲာ်ကဲမဲာ် ဒ်သိးအံၤ အါထီၣ်အါထီၣ်ဒီး အိၣ်ဒီးအတၢ်ပညိၣ်လိၤလိၤဆူ ကမျၢၢ်ထံဖိကီၢ်ဖိတဖၣ်ဒီး ခးလီၤကျိဖးဒိၣ် ဒီးဟဲတၢၤလီၤဝဲဒၣ်မ့ၣ်ပိၢ်ဒီးကဘီယူၤတဖၣ် လၢကမျၢၢ်တၢ်အိၣ်တၢ်ဆိးအလီၢ် အတၢ်ဖံးအီၣ်မၤအီၣ်အလီၢ်တဖၣ်လၢ ကီၢ်ဒီတဘ့ၣ် တၢ်လီၢ်သကုၤဆးဒးန့ၣ် ပထံၣ်သ့ၣ်ညါဘၣ်ဝဲန့ၣ်လီၤ. နွံ, မ့ၢ်လၢသုးမီၤစိရိၤတဖုအံၤ မၤဆါမၤပယွဲဒီး ဒွဲၣ်အူသံကွံာ်ကမျၢၢ်ထံဖိကီၢ်ဖိတဖၣ်လၢ တၢ်ဂ့ၢ်တအိၣ်နီတမံၤဘၣ်ဒီး မၤထီဒါဝဲဒုးယၤအကွီၢ်မ့ၢ်တဖၣ် ဖျိဖျိဖျါဖျါအဃိ ပဃ့ဒီးဆီၣ်တခူထီၣ် ဘီမုၢ်စၢဖှိၣ်ကရၢ ဒီးထံကီၢ်လၢအအိၣ်လၢ ဘီမုၢ်စၢဖှိၣ်ကရၢအပူၤတဖၣ်, ထံဂုၤကီၢ်ဂၤအတၢ်စံၣ်ညီၣ်ပီတ့အကျိၣ်အကျဲတဖၣ်, ခိၣ်ဃၢၤထံကီၢ်လၢအအိၣ်လၢ ASEAN အပူၤတဖၣ်ဒီး ဟီၣ်ခိၣ်ဒီဖျၢၣ်ကရၢဟူးဂဲၤလၢဟီၣ်ခိၣ်ဖိခွဲးယာ်တဖၣ် ဒ်သိးကဟံးထီၣ်သုးမီၤစိရိၤတဖုအံၤ ဂ့ၢ်ဝီ တုၤလီၤတီၤလီၤဒီးကပတုာ်ကွံာ် သုးမီၤစိရိၤအမုၢ်ကျိၤဝဲၤကွာ် အကျိၣ်အကျဲတဖၣ် အါန့ၢ်ဒ်အလီၢ်အဂီၢ်န့ၣ် မ့ၢ်ပတၢ်ဃ့ထီၣ်စ့ၢ်ကီးန့ၣ်လီၤ. ဃိး, ပဝဲ KNU ကညီဒီကလုာ်စၢဖှိၣ်ကရၢစ့ၢ်ကီး လၢတၢ်ဒီသဒၢဝဲဒၣ် ကမျၢၢ်ထံဖိကီၢ်ဖိအသးသမူ အတၢ်စုလီၢ်ခီၣ်ခိၣ်တဖၣ်အဂီၢ် ပကကျဲးစၢးဒီသဒၢအီၤလၢ ကျိၤကျဲအကလုာ်ကလုာ်အဂ့ၢ် ပဘိးဘၣ်ရၤလီၤအီၤန့ၣ်လီၤ. လီၢ်ခၢၣ်သး ပၢဆှၢတၢ်ကမံးတံာ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး.